2K, Radio 2 Karen. အိၣ်ဆူၣ်ချ့ကိးဂၤ R2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၣ်အံၤ 2023 နံၣ် လါဒံၣ်စ့ဘၢၣ် 13 သီအနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ သုးကီၣ်ကးဒီးကလံၤစိးသၢဖုထံၣ်လိာ်ဘၣ်ဆၣ် တၢ်ဒုးတဖၣ်ကဲထီၣ်ဒံးတပယူာ်ဃီတၢ်ကစီၣ်, ကၠီၣ်တဲၣ်ပဒိၣ် ဒ်သိးကပၢဆှၢကလံၤဘၣ်အၢဘၣ်သီကန့ၢ်အဂီၢ် အိၣ်ဒီးတၢ်ရဲၣ်တၢ်ကျဲၤလၢကမၤလီၤစှၤမ့ၣ်အူအီၤသ့ၣ်ပှၢ်တၢ်ကစီၣ်ဒီး အမဲရကၤဒီး ယူၤကရ့ၣ်ကီၢ်ခိၣ်ခံဂၤပာ်ဖှိၣ်မၤတၢ်ဘှါရှဲတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. တၢ်ကပတုာ်ကွံာ် တၢ်ဒုးတဖၣ်ဒီး တၢ်ကဘှါရှဲအီၤထံရူၢ်ကီၢ်သဲးကျၢၤလၢ တရူးထံကီၢ်တၢ်မၤစၢၤအဖီခိၣ် ထံၣ်လိာ်သးဒီးကလံၤစိးသွံၣ်မှံကရၢသၢဖုအဂ့ၢ် သုးကီၣ်ကးဘိးဘၣ်ပာ်ဖျါဃာ်ဝဲ ဖဲမဟါတနံၤဘၣ်ဆၣ် တၢ်ဒုးတဖၣ်ကဲထီၣ်ဒံးအဖၢမုၢ်လၢ ယိၤဒိၣ်ကီၢ်စဲၣ်ကလံၤစိးဒီး ရခၢၣ်ကီၢ်စဲၣ်အပူၤန့ၣ်လီၤ. သုးကီၣ်ကးသုး ဒီကလုာ်တၢ်ဃူတၢ်ဖိးဒီး တၢ်မၤဖျါထီၣ်တၢ်မုာ်တၢ်ခုၣ် တၢ်တဲာ်ပီၣ်ကမံးတံာ်ဒီး ကလံၤစိးသၢဖုထံၣ်လိာ်သးန့ၣ်လီၤ. ဒိးသန့ၤထီၣ်သးလၢ တၢ်တဲာ်ပီၣ်တဲသကိးအဖီခိၣ် တလါအံၤလါဘိကလၢာ်အဆၢကတီၢ် တၢ်ကထံၣ်လိာ်သကိးကဒီးအဂ့ၢ် သုးကီၣ်ကးတၢ်ကစီၣ် ပှၤဘၣ်မူဘၣ်ဒါ သုးခိၣ်ကျၢၢ်အဂီၢ်အဂ့ၢ် စီၤမ့ထိတဲဘၣ်တၢ်ကစီၣ်သန့တနီၤ ဖဲမဟါတနံၤန့ၣ်လီၤ. ဘၣ်ထွဲဒီး တၢ်ထံၣ်လိာ်တဲာ်ပီၣ်တဲသကိးတၢ်ရဲၣ်တၢ်ကျဲၤ တၢ်ဆၢကတီၢ်ဒီးတၢ်လီၢ်တၢ်ကျဲအဖီခိၣ် သုးကီၣ်ကးဒီး ပာ်ဃုာ်ကလံၤစိးသွံၣ်မှံကရၢသၢဖုလၢအမ့ၢ် ရခၢၣ်သုးမုၢ်ဒိၣ် AA, တၢအင်းသုးမုၢ်ဒိၣ် TNLA ဒီး ကိုးကန့်သုးမုၢ်ဒိၣ် MNDAA တဖၣ် ထုးထီၣ်တဲဖျါဃာ်ဝဲတအိၣ်ဒံးဘၣ်အသိး တၢ်ဒုးတဖၣ်ကဲထီၣ်ဒံးအဖၢမုၢ်ဒ်န့ၣ်လီၤ. လါဒံၣ်စ့ဘၢၣ်အသီ 10 အနံၤ တၢ်စးထီၣ်တၢ်ဒုးတဖၣ်ဖဲယိၤဒိၣ်ကလံၤစိး နၢစၣ်ဝ့ၢ်ပူၤအံၤ ဆူၣ်ဝဲဒီး တုၤမုၢ်မဆါတနံၤအံၤစ့ၢ်ကီး ဆူၣ်ထီၣ်ဒံးအဖၢမုၢ်ဝံၤ သုးကီၣ်ကးအသုးကျဲၤခံဖျၢၣ်ဒီး ပၢၤကီၢ်သုးကလၢၤတဖၣ် တၢ်ထီၣ်ဒုးမၤန့ၢ်ဃာ်ဝဲဝံၤအလီၢ်ခံ သုးကျဲၤလၢအအိၣ်တ့ၢ်တဖၣ် တၢ်ကမၤန့ၢ်အဂီၢ် TNLA သုးတဖၣ်ထီၣ်ဒုးဝဲအဖၢမုၢ်န့ၣ်လီၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ရခၢၣ်ကီၢ်စဲၣ်အပူၤစ့ၢ်ကီး စးထီၣ်လၢတနံၤအံၤ ဂီၤ 8 နၣ်ရံၣ်အဆၢကတီၢ် သုးကီၣ်ကးအသုးကလၢၤတဖၣ်လၢအအိၣ်ဖဲ ဘူးသံတောင်, ရသေ့တောင်, မင်းပြား, မြောက်ဦး, အမ်း, မြေပုံကီၢ်ဆၣ်အပူၤအံၤ ခးလီၤကျိဖးဒိၣ်ဒီး ကျိဖိဖဲအကပိာ်ကပၤတၢ်လီၢ်တဖၣ်အသိး ဟဲခးဝဲဒၣ်စ့ၢ်ကီးလၢကလံၤကျါထံကျါအဂ့ၢ် ရခၢၣ်သုးမုၢ်ဒိၣ် AA ထုးထီၣ်ပာ်ဖျါဃာ်ဝဲဖဲမဟါအနံၤ မုၢ်ဃ့ၢ်လီၤ 3 နၣ်ရံၣ်အဆၢကတီၢ်န့ၣ်လီၤ. တၢ်အိၣ်ခိးကွၢ်တၢ်ကစီၣ်လၢအဘၣ်ထွဲတၢ်ထံၣ်လိာ်သးဒီး သုးကီၣ်ကးအဆၢကတီၢ် AA တခီ ထုးထီၣ်ပာ်ဖျါဃာ်ဝဲ ကီၢ်ဆၣ်ဟူဘ့ၣ်အပူၤ ဂီၤဆၢကတီၢ်တၢ်ကဲထီၣ်သးတၢ်ကစီၣ်တဖၣ်န့ၣ်လီၤ. AA အံၤ ဖဲလါဒံၣ်စ့ဘၢၣ် 4 သီအနံၤန့ၣ် ထီၣ်ဒုးမၤန့ၢ်ဝဲ ထရွၣ်အၣ် တၢ်တိာ်ကူၣ်ခိၣ်ကျၢၤတၢ်လုၢ်ခိၣ်ဒီး ဖဲလါဒံၣ်စ့ဘၢၣ်အသီ 10 အနံၤစ့ၢ်ကီး ထီၣ်ဒုးမၤန့ၢ်ဝဲ နိဘူတၢ်တိာ်ကူၣ်ခိၣ်ကျၢၤတၢ်လုၢ်ခိၣ်န့ၣ်လီၤ. သုးကီၣ်ကးအတၢ်တိာ်ကူၣ်ခိၣ်ကျၢၤတၢ်လုၢ်ခိၣ်တဖၣ်လၢအရ့ဒိၣ်လၢ သုးဂ့ၢ်ဝီတဖၣ်အံၤ AA ထီၣ်ဒုးဝဲလၢဘူးထီၣ်တလါအဆၢကတီၢ်အတီၢ်ပူၤန့ၣ်လီၤ. R2K Radio 2 Karen. ကၠီၣ်တဲၣ်ပဒိၣ်န့ၣ် နံၣ်လဲၤကဟဲတဝာ်အပူၤ ထံကီၢ်ကလံၤစိးတကပၤ မ့ၣ်အူအီၣ်သ့ၣ်ပှၢ်တဖၣ် ကမၤလီၤစှၤဝဲအဂီၢ် တၢ်ပညိၣ်တၢ်ရဲၣ်တၢ်ကျဲၤတဖၣ်ပာ်လီၤဝဲလီၤ. တၢ်ဂ့ၢ်အရ့ဒိၣ် 11 ထံၣ်အကျါ ပာ်ဃုာ်တထံၣ်လၢအမ့ၢ် ဒီကလုာ်ပတီၢ်ကမံးတံာ်စ့ၢ်ကီး ကၠီၣ်တဲၣ်န့ဆၢၣ်တၢ်အိၣ်ယဲၢ်ဒီး ခိၣ်ဃၢၤန့ဆၢၣ်ကိတိာ် ဖၠရၣ်ဝၣ်ဝၣ်စူၣ်ဝၣ် အတၢ်တီခိၣ်ရိၣ်မဲအဖီခိၣ် ကရၢကရိထီၣ်ဝဲအဂ့ၢ် တၢ်သ့ၣ်ညါဘၣ်လီၤ. ကၠီၣ်တဲၣ်ကိတိာ်ခိၣ်ကျၢၢ် စးရံထၣ်သၣ်ဘ့ၣ်စ့ၣ် ပၢပြးကရၢန့ၣ် လၢတနံၤအံၤအတီၢ်ပူၤ ဟီၣ်ဂီၤ 11 ခါလၢ မ့ၣ်အူအီၣ်သ့ၣ်ပှၢ်အအါကတၢၢ်တၢ်လီၢ်တဖၣ်န့ၣ် လၢကမၤဝဲအဂီၢ် ပညိၣ်ရဲၣ်ကျဲၤလီၤဃာ်ဝဲန့ၣ်လီၤ. တၢ်ဘျၢအသီလၢအမ့ၢ် တၢ်ပၢဆှၢမ့ၣ်အူအီၣ်သ့ၣ်ပှၢ်တၢ်တိာ်ကျၢၤန့ၣ် ဘူၣ်မံဘီထၣ်တမၢၣ်အဖီခိၣ် တၢ်လီၢ်တဖၣ် ဘၣ်တၢ်ပာ်ပနီၣ်ဃာ်အီၤဒ် ဒီကလုာ်သ့ၣ်ပှၢ်ဟီၣ်ဂီၤအခါ 10 ဒီး သ့ၣ်ပှၢ်တၢ်လီၢ်လၢဒီသဒၢကဟုကယာ်ဃာ်ဝဲတၢ်လီၢ် 11 ခါအပူၤ ကသူဝဲတၢ်ဘျၢတဖၣ်န့ၣ်လီၤ. တၢ်ပၢဆှၢမ့ၣ်အူအီၣ်သ့ၣ်ပှၢ်တၢ်တိာ်ကျၢၤအတီၢ်ပူၤ ဟီၣ်ဂီၤလၢမ့ၣ်အူအီၣ်အအါကတၢၢ်တၢ်လီၢ်တဖၣ် သူဝဲမူကပိာ်တၢ်ဂီၤတဖၣ်ဝံၤ ခါဆူမဲာ်ညါ တၢ်လီၢ်လၢမ့ၣ်အူအီၣ်သ့ၣ်တၢ်လီၢ်တဖၣ် မ့ၢ်ဒ်သိးနီၤဖးဝဲကသ့အဂီၢ်န့ၣ်လီၤ. လၢ ဘူၣ်မံဘီအဖီခိၣ်တၢ်လီၢ်တဖၣ် တၢ်ပၢဆှၢမ့ၣ်အူအီၣ်သ့ၣ်ပှၢ်ကန့ၢ်အဂီၢ် တၢ်တိာ်ကူၣ်ကျၢၤအသီလၢကဒုးအိၣ်ထီၣ်ဝဲ အမိၢ်လံမိၢ်ပှၢ်တၢ်လီၢ်တဖၣ်အပူၤ မဲၣ်ပ့ၣ်ဒီကလုာ်ကရၢ, မဲၣ်တူဆၣ်ဖိကီၢ်ဖိသ့ၣ်ပှၢ်ပျံၤကီၢ်ဒီး အၣ်ကိဆၣ်ဖိကီၢ်ဖိမံၤသ့ၣ်ပှၢ်ပျံၤကီၢ်တဖၣ်အပူၤ ကမၤထွဲဝဲဝံၤ လၢတနံၤအံၤ တၢ်လီၢ်တဖၣ်န့ၣ်အပူၤ ဟးတၢ် 134,400 ဘၣ်အူအီၣ်ကွံာ်အဃိ ကလံၤဘၣ်အၢဘၣ်သီဟဲအါထီၣ်ဝဲန့ၣ်လီၤ. ဘၣ်ထွဲကလံၤဘၣ်အၢဘၣ်သီ ဒီကလုာ်ပတီၢ်ကမံးတံာ်န့ၣ် သဝီတဖၣ်အတၢ်မၤလဲၢ်ထီၣ်စံာ်ပှဲၤတဖၣ်ဒီး ဆၣ်ဖိကီၢ်ဖိမံၤတဖၣ် လၢတဖိးသဲစးပူၤ တၢ်ဆါတၢ်ပှ့ၤအိၣ်ပာ်ဃုာ် တၢ်အဲၣ်တၢ်ကျိၤအါမးလၢဘၣ်ထွဲမ့ၣ်အူအီၣ်သ့ၣ်ပှၢ်တၢ်ဂ့ၢ်တဖၣ် ဃံးထီၣ်ဖီၣ်ထီၣ်ဘှါရှဲဝဲန့ၣ်လီၤ. တကးဘၣ် တနံၤအံၤအပူၤ တၢ်သ့ၣ်ညါဘၣ်လၢ ဘိၣ်မံဘီထံတမၢၣ်အဖီခိၣ် သ့ၣ်ပှၢ်ဟီၣ်ဂီၤ 3.3 မံလးယၤ acre အပူၤ မ့ၣ်အူအီၣ်သ့ၣ်ပှၢ်ကဲထီၣ်ဝဲန့ၣ်လီၤ. Y2K Radio သုးကရၢ တၢ်ခိၣ်ဆၢ Russia အတၢ်နုာ်လီၤဆူၣ်တၢ်ဒုးလၢ Ukraine ထံကီၢ်တၢ်ထူၣ်ဖျဲးတၢ်ဒုးအံၤ ယူရပထံကီၢ်တဖၣ်ပာ်ဃုာ် မုၢ်နုာ်ထံကီၢ်ခဲလၢာ်အဂီၢ် မ့ၢ်တၢ်ထူၣ်ဖျဲးတၢ်ဒုးလီၤအဂ့ၢ် Ukraine ကီၢ်ခိၣ် Volodymyr Zelenskyy အံၤ ပာ်ဖှိၣ်မၤတၢ်ဘၣ်ရှဲတၢ်ကစီၣ်ဒီး အမဲရကၤကီၢ်ခိၣ် Joe Biden ဖဲတနံၤအံၤ Washington ဝ့ၢ်ခိၣ်ဆၢကတီၢ်တဲလီၤဝဲန့ၣ်လီၤ. Ukraine ထံကီၢ်တၢ်ထူၣ်ဖျဲးအဂီၢ် ဟဲတုၤအိၣ်လၢတၢ်ခိၣ်ဆၢဘၣ်ဝဲဆူၣ်ဆူၣ်ကလၢၤတၢ်အိၣ်သးဝံၤ Russia ကီၢ်ခိၣ် Putin အံၤ မ့ၢ်ပှၤတဂၤလၢ တၢ်ကမၤပျံၤမၤဖုးဝဲပှၤကိးဂၤဒဲးအတၢ်သဘျ့လၢ တၢ်လီၢ်ကိးတီၤဒဲးဝံၤ တၢ်ကသူအဂံၢ်အဘါဒီးကနုာ်လီၤဆူၣ်ဝဲအဂ့ၢ် ကီၢ်ခိၣ် Zelenskyy တဲပလီၢ်ဝဲန့ၣ်လီၤ. ဒီလၣ် billion လၢတၢ်ကမၤစၢၤ Ukraine တၢ်ဒုးတၢ်ဂ့ၢ်ဖီခိၣ် အမဲရကၤဘျီၣ်ဒိၣ်အပူၤ တၢ်ပာ်ဂၢၢ်ပာ်ကျၢၤဝဲတန့ၢ်ဒံးဘၣ်ဒီး တၢ်ပာ်သူၣ်ပာ်သးတၢ်လီၤပလိာ်အဆၢကတီၢ် ကီၢ်ခိၣ် Zelenskyy အံၤ လဲၤတုၤဝဲဒၣ်ဖဲအမဲရကၤကီၢ်စဲၣ်ဖိန့ၣ်လီၤ. Russia ကီၢ်ခိၣ် Vladimir Putin အတၢ်နုာ်လီၤဆူၣ်အဂီၢ် တၢ်ကဘၣ်ဟ့ၣ်ဆၢက့ၤတၢ်ဒီး တၢ်ကဒုးနဲၣ်ကွံာ်တၢ်နုာ်လီၤဆူၣ်တၢ်ဒုးအကျိၤအကျဲတဖၣ် တဲာ်ပီၣ်တဲသကိးဝဲဒီး ကီၢ်ခိၣ် Joe Biden အဂ့ၢ် စံးဝဲန့ၣ်လီၤ. အမဲရကၤသုးမုၢ်ဒိၣ်ဒီး ထံရူၢ်ကီၢ်သဲးခိၣ်နၢ်တဖၣ် မ့ၢ်ထံၣ်လိာ်သးဝံၤ တၢ်ဆၢလၢဟဲအိၣ်ထီၣ်အဖီခိၣ် ဒိးသန့ၤဝဲဝံၤ တၢ်ဆၢလၢကဟဲအိၣ်ထီၣ်သ့တဖၣ်အဂ့ၢ် ကတဲသကိးဝဲအဂ့ၢ်စ့ၢ်ကီး Ukraine ကီၢ်ခိၣ်စံးဝဲန့ၣ်လီၤ. တၢ်ကမၤစၢၤ Ukraine အဂီၢ် အမဲရကၤဘျီၣ်ဒိၣ်ပူၤ တၢ်သဘံၣ်သဘုၣ်အိၣ်ထီၣ်တၢ်အိၣ်သးအံၤ မ့ၢ် Russia ကီၢ်ခိၣ် Putin အဂီၢ် ကဲထီၣ်တၢ်ဂံၢ်တၢ်ဘါလီၤအဂ့ၢ်စ့ၢ်ကီး အဝဲစံးဝဲန့ၣ်လီၤ. ကီၢ်ခိၣ် Joe Biden စ့ၢ်ကီး အမဲရကၤကီၢ်စဲၣ်ဖိအံၤ တၢ်မ့ၢ်တထူးကွံာ်တၢ်မၤစၢၤတဖၣ်ဒီး မ့ၢ်မၤစၢၤဝဲဒ်န့ၣ် Ukraine အံၤ ကပာ်ကဖၢလၢအသးန့ၢ်လၢတၢ်ဒုးလၢအဒုးဝဲအံၤအပူၤဝံၤ ထံကီၢ်လၢအအိၣ်ဒီးတၢ်သဘျ့လၢလၢပှဲၤပှဲၤတဘ့ၣ် ကအိၣ်ထီၣ်အသိး ထံကီၢ်တဘ့ၣ်လၢကအိၣ်ဆၢထၢၣ်ဂၢၢ်ဂၢၢ်ကျၢၤကျၢၤလၢ မုၢ်နုာ်ထံကီၢ်တဖၣ်အဘၢၣ်စၢၤအဂ့ၢ် တဲလီၤဝဲဖဲတၢ်ဘၣ်ရှဲတၢ်ကစီၣ်အပူၤန့ၣ်လီၤ. သးဒီးအမဲရကၤကမျၢၢ်တဖၣ်အံၤ တလဲၤကပာ်ကွံာ်ဝဲ Ukraine ဘၣ်အဂ့ၢ်စ့ၢ်ကီး ကီၢ်ခိၣ် Joe Biden စံးဝဲန့ၣ်လီၤ. Ukraine ကီၢ်ခိၣ် Zelenskyy လဲၤတုၤဖဲ ဟံးဝါအတၢ်လဲၤဆၢကတီၢ်အပူၤ တၢ်ကမၤစၢၤကဒီး ဘၣ်ထွဲသုးဂ့ၢ်ဝီတၢ်မၤစၢၤ အမဲရကၤစ့ဒီလၣ် အကကွဲၢ် 200 အဂ့ၢ် အမဲရကၤကီၢ်ခိၣ် Joe Biden စံးဝဲန့ၣ်လီၤ. Y2K Radio.